နကွၢ်န့ၣ် ဒ်သိးသ့ဝံၤလံ တၢ်ပနီၣ်တနဲ, သးပှၢ်ထီၣ်က့ၤ, န့ၣ် တၢ်ပနီၣ်တလဲၤလဲၤန့ၣ် ဒီးနမ့ၢ်သးအီၣ်အီၣ်တၢ်ဘၢဘၢယၤ, မၤဟ့ၣ် မၤတသ့ဘၣ် ဖးလံ, ယဖးယီၤလံဘျါဒီးနီၢ်ဝဲ, လံကိးသးပှၢ်ဆါလၢလံ, ဖိဒၣ်ဘၢ, ဖီဝါ, ပပၢ်ဟဲက့ၤလၢအမိၢ်ဒဲး, ဒီးဖိဒၣ်နပၢ်န့ၣ်လဲၣ် တၢ်မၤဟဲက့ၤလီၤမိၢ်ဒဲး. ဒီးမိၢ်ပပၢ်ယဟဲက့ၤမ့ၢ်လၢဒ်နီၢ်မူဖံတခိၣ်န့ၣ်, ကိးမိၢ်မိၢ်ဒ်လၢမတၤ, မိၢ်မိၢ်ကမၢလဲၤကိးသရၣ်ဒ်မတၤ. ပပၢ်, မိၢ်မိၢ်ကိး. မိၢ်မိၢ်ကိး, မိၢ်မိၢ်ကိးလံန့ၣ်, မိၢ်မိၢ်ကိး. နအၢ, နလီၤဘှံးန့ၣ်ယသ့ၣ်ညါလံ, နလဲၤပိာ်ကၠိယၤကရၢ်ဒ်လဲၣ်, လဲၤပိာ်ကၠိယၤကရၢ်ဒ်, ယမၤတသ့လၢၤဘၣ်လီၤလၢယသးနဘၣ်ဆါလၢလံ. အမ့ၢ်ဘၣ်အါဧၢ, နအၢ, နလဲၤပိာ်ကၠိယၤသရၣ်န့ၣ် သရၣ်ဖီၣ်စု, လၢန့ၣ်လီၤကိးဝဲဒၣ်ဖုဒံၣ်ချံန့ၣ် လဲၤပိာ်ကၠိဒ်အဖီၣ်ဘၣ်စုဂၤန့ၣ်, လဲၤဒ်, ကဲယမၤတသ့လၢၤဘၣ်လီၤတဲနၤ, တဲဒၣ်နၤဒီး, နအၢနအါဒီးတဲဝဲတၢ်တဲ, လဲၤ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 . မတၤဒ်လဲၣ်အါ, နၤတဂၤဟဲကိးဒီးတၢ်ဒီး လဲၤတၢ်က့ၤကဆ့ၣ်နီၤအိၣ်ဘှံးအိၣ်သါတကၠိၢ်တလီၢ်ဒီး နဟဲကိးဒီးတၢ်ဒီး တလိၣ်မံၤမံၤဟီဧါ. နတၢ်န့ၣ်မတၤတဂၤလဲၣ် အိၣ်တဆူၣ်ဘၣ်န့ၣ် ဟါ မၢလဲၤဖီၣ်အစုအခီၣ်န့ၣ်, နတဲတၢ်ဖုဒ်တၢ်ဖုကလဲၤဖီၣ်နၤဒ်အါ. အီ နမါအီၤအါ, ပှၤနဟဲတဲတမီၢ်ဃီလၢဃီယၤတဘၣ်ဒီး, မ့ၢ်ကဲန့ၣ်, တၢ်ဖုကလဲၤကွၢ်န့ၢ်စဲးပၠးနၤဒ်နီၤ, အိၣ်ခိးဆိတၢ်ဖုကမၤန့ၢ်ကိၣ်ဖၢၣ်ဘ့ၣ်. အါဧၢ, မၤတဘၣ်ဘၣ်, က့ၤ က့ၤ အါက့ၤ, တၢ်ဖုကလဲၤကွၢ်စဲးပၠးဒ်, တၢ်တီၤညါ ပှၤအိၣ်တဆူၣ်တချ့ဘၣ်ကဲန့ၣ် ပှၤ, တၢ်ဖုဒီးအိၣ်ဘှံးအိၣ်သါတချ့ယိၣ်ဘၣ်. နတၢ်ဘၣ်လီၤဖုလံမုၢ်, တၢ်ကိၢ်တၢ်ဂီၤတဘၢဘၢအံၤ, နဖၢၣ်ဒီးခိၣ်ဖၢၣ်နီၣ်ဃံ နလုာ်ဒီးဆ့ဒီးယၣ်ဒီး, နတၢ်အဲၣ်ဖးနးဒီး နမဲာ်သူမဲာ်သၣ်လီၤဘီယဲဒီး သ့ၣ်ညါလီၤဖု, မ့ၢ်ယဘၣ်မနုၤလဲၣ်သ့ၣ်ညါ ယမၤတပ့ၢ်လၢၤဘၣ် ယကသးတမ့ၢ်လၢၤဘၣ်, နဆိကမိၣ်သး နဖီၣ်ဘၣ်ယစုန့ၣ်မးဖု. ဒီးဖဲလဲၣ်တၢ်ဖုဖီၣ်စံးပၠးဒ်ဖုလံမုၢ်. ဒီးဖုလံမုၢ် တၢ်ဖုဖီၣ်ဘၣ်ဒီး တၢ်အီၣ်လီနၤမုၢ်, ဖဲနလဲၤထီၣ်ဒီးကျဲတဘိ နလဲၤထီၣ်ဘၣ်ဒီးတၢ်အီၣ်လီနၤ ကျဲထီၣ်တၢ်လူၤခိၣ်ဘိန့ၣ်, နဘၣ်လဲၤဟ့ၣ်ဒီးအီၣ်က့ၤအဆူအဆါ, နမ့ၢ်ဟ့ၣ်ဒီးအီၣ်အဆူအဆါဒီး အဘျါက့ၤလီၤ နမ့ၢ်လဲၤဟ့ၣ်ဒီးအီၣ်န့ၣ်. ဒီးဖုမ့ၢ်ကၢ်ဟီဒီး ဘၣ်လဲၤဒုးအီၣ်ဆၣ်န့ၣ် ဘၣ်လိၣ်တၢ်ပှဲၤမံၤလီၤ, ဘၣ်လိၣ်မနုၤမံၤလီၤ တဲဘၣ်ပှၤယဲဒီးဖု, ဘၣ်လိၣ်ဒီးထိၣ်အဆီဧါသ့ဧါ, ဘၣ်မၤယလဲၣ်ကၢ်လီၤ တဲတၢ်ဘၣ်ပှၤယဲ မၤန့ၣ်မၤဘၣ်ယဲဘၣ်ဖု. ဒီးဖုလံမုၢ် တတဲဟီန့ၣ် အလိၣ်လၢထိၣ်လၢဆီမး, ဒီးတၢ်အဲၣ်ဒိးဘၣ်ဒီးဝီနုာ်ကဲဒီး ပမၤသံမၤလီၤတၢ်တမုာ်ယဲဘၣ်, မ့ၢ်ကဲန့ၣ်ဟီဒီး မၤကိၢ်ခံဘိဒီးသ့တကိးဘၣ်လီၤ. နၢ်ဟူဧါ ငါအါ, ဖုတဲဒၣ်န့ၣ် နၢ်ဟူဧါ, လဲၤပှ့ၤန့ၣ် ကိၢ်ခံဘိ ဒီးသ့တကိး, လဲၤပှ့ၤန့ၣ် လဲၤလဲၤလဲၤ ကိၢ်ခံဘိသ့တကိး နၢ်ဟူဧါ, လဲၤလဲၤ, မ့ၢ်တဲန့ၣ် အီခိၣ်အီခါယဲန့ၣ်လီၤ, သးလၢမးယဲလီၤ ဒီးယမၤတပ့ၢ်ဘၣ်ယဲဒၣ်. ဝဲ ယငါအါဒီးယလီၤဘှံးမးကလီၤ, ယတဲနၤလဲၤပှ့ၤကိၢ်ခံဘိသ့တကိး, ယဘျဲမးကလီၤအံၤ လဲၤပှ့ၤကိၢ်အံၤ မၤကဲအံၤကဲအံၤ လဲၤပှ့ၤကဲအံၤကိၢ်, တဲဒၣ်သးလၢမးလီၤ. ပမ့ၢ်တဲယၤန့ၣ်ဒုး သးခုဝဲဂ့ၤတၢ်, နဆိကမိၣ်န့ၣ် ပှၤမၢနဖဲယံၤဒၣ်န့ၣ် ပှၤတမၢနဖဲယံၤဒၣ်ဘၣ်, ပှၤမၢနလဲၤပှ့ၤန့ၣ် ကိၢ်ခံဘိအံၤ, က့န့ၣ် အိၣ်ထၢၣ်ပူၤန့ၣ်, က့အိၣ်ထၢၣ်ပူၤန့ၣ် ဖဲန့ၣ်ဖဲန့ၣ်န့ၣ်. ပၢ် တၢ်လံၤမုၣ်ဧၢ, မၤနဝၤန့ၣ် လဲၤကိးတၢ်ဖုန့ၣ် တၢ်ဖုသးလၢယလီၤ, လိၣ်လိၣ်တၢ်ဖုနာ်ကသ့န့ၣ် ဘၣ်တပျၢ်ဖိညါဖုတဲ. ဒီးဖုတဲနၤ, အိၣ်ဒီးပှၤဒီးထီၣ်ဖိဘျုးဂၤလံ ပတဲဒၣ်န့ၣ်, အတကျၢၤသံဒံးဒီးပှၤဒံးဖု, ပဘၣ်တဲဒီးနဲၣ်စုနဲၣ်ခီၣ်ယၤန့ၣ်, အနၢ်တပၢလီၤနီတဘျီ, မၤတဘၣ်ယဲဘၣ်ဖုဧၢ. ပှၤမ့ၢ်ယၤန့ၣ်, မ့မ့ၢ်သံးအီၤန့ၣ်ချ့မး, မ့မ့ၢ်မၢလၢလဲၤမၤတၢ်ခါခၢၣ်န့ၣ် ဘှၢဘှၢဟိးထီၣ်ဘှၢဘှၢ, မ့မ့ၢ်သံးအီၤဒုးချ့မး, အံၤဖု, နမၤလီၤယၤတၢ်ဒ်မးဖု. မ့ၢ်ကဲနတၢ်န့ၣ် က့ၤမၤန့ၢ်တၢ်ဖု လီခီဖးလဲၢ်တဘ့ၣ် တၢ်ဖုကပာ်လီၤတၢ်လၢအပူၤနီၤ, တၢ်ဖုကပာ်လီၤတၢ်လၢအပူၤဖးလဲၢ်န့ၣ် ကနၤကနၤအါ, တၢ်ဖုကပာ်လီၤဒ်နီၤ, ကၠီၤထီၣ်လီခီ, ပဟိးထီၣ်ပကလဲၤလီၤ. မ့ၢ်မ့ၢ်မ့ၢ်, ဖီတၢ်ဖုခံနီၤ. ဟဲအါဟဲ, ဟဲပိာ်တၢ်ဖုခံအီၤ, အကွၢ်ကွၢ်ဟဲချ့ဘၣ်ဒီး, ပဟဲဖဲးဃိလၢၤဘၣ် နံၣ်ယံလါယံကဲဝဲ, မၤသးတအဲၣ်ပျီဒိၣ်ဒိၣ်လၢၤဘၣ်, ဘၣ်ဟးကွၢ်ဟးကွၢ်ယဲလီၤ. ဒီးဝဲအါ, ဖ့တၢ်ဖု တၢ်ဖုပာ်လီၤထံနီၤ. ဆ့ၣ်နီၤ ဆ့ၣ်နီၤ ဖုတဲ ဆ့ၣ်နီၤ, ဆ့ၣ်နီၤ ပိာ်ဖုခံ, ဘီမၤဟီစုကဲနီၤ, မၤဟီစုကဲ, ဖုမၤဘၣ်ထီၣ်တၢ်ဖိတၢ်လံၤဆူကျါန့ၣ်. နကွၢ်န့ၣ် ဒ်လီၤသ့ဝံၤလံ တၢ်ပနီၣ်ပနဲ, သုတပာ်ပှၢ်ထီၣ်က့ၤ, အဃိန့ၣ် တၢ်ပနူတၢ်ပနီၣ်တၢ်လဲၤလဲၤန့ၣ် ဒီးနမိၣ်သးအီၣ်အီၤညီတၢ်ဘၢဘၢယၤ, မၤဟ့ၣ်ယကဒ့ၣ်လီၤနၤ, တဘ့ၣ်ဒီး ကလံၤဘ့ၣ်ခီဟဲဒီးထံ, ကလံၤဘ့ၣ်ခီဟဲဒီးထံ, ဒီးအါ, သ့ၣ်ခိၣ်အလီၤတီၢ်ဖဲလဲၣ်, ဒီးနတကျၢၤယၤ, ပှၤဘၣ်ဒီး, မိၣ်သးအီၣ်တၢ်ဖးရၤ နအီၣ်မၤလီၤတီၢ်ဒီးကိ, နအီၣ်ဒီးသ့ၣ် လိၣ်ဘၣ်ပနဲလိာ်ဒွဲၣ်လၢၤဘၣ်, နအီၣ်က့ၤ နဖုဖၢကးလီၤ, ဒီးမၤဘျါန့ၢ်က့ၤပတၢ်ဆူးတၢ်ဆါလၢ နအီၣ်လူအီၣ်လီၤပှၤညီသ့ၣ်တဖၣ်န့ၣ်, မ့ၢ်ဘျါဒီး ယၤလၢယသးခုက့ၤ ပှၤကၢ်သးခုက့ၤ ယဆိကမိၣ်န့ၣ် ဖုဖၢကးလံမး, အါ, ဒ်လီၤ ဒ်လီၤ, ဒ်လီၤ ဟးက့ၤလီၤ အါ ဟးက့ၤလီၤ, ဘျါလီၤ. ဝဲအါ, ဒီးငါလဲၤဖျီအံၤ, လၢန့ၣ်ဒံဧါ, ဒီးမၤဒ်လီၤ နဟးတဂၢၢ်တကျၢၤ ဂ့ၤဘုဒံးကွံာ်န့ၣ်, ယကလဲၤထီၣ်ပာ်ဆိနၤဒံး. ဒီး အၢ နဟးဂ့ၤမုၢ်ဒံးကွံာ်က့န့ၣ်ဒီး နဘၣ်မတၤဒုလီၤအံၤ, အါ နတၢ် နနၢနသ့ၣ်ဒီး နအီသ့ၣ်မုၢ်ကီး ကၠိန့ၣ်ဒီး နတၢ်ဝဲမးယၤ ဖံသံ ကဲ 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 ယက့ၤဆၢနၤဒံး, နဲတမူတကိးယဲဒုး မ့ၢ်ဘၣ်အဂၤတဆံ လုၢ်တၢ်လီၢ်ဒီး အါ နတၢ်ဒီး နက့ၤလၢဟံၣ်ဒီး နမၤသ့ၣ်ညါဒီး ယဆိကမိၣ်ဒီးနၤဒီး နသံမး နမ့ၢ်တသံဘၣ်ဒီး ဘၣ်ဒီးကဖးနၤ နမၤနသ့ၣ်ညါဝဲဒၣ်လီၤ. ဒီးတၢ်လံၤမုၢ် နကွၢ်နဝါဂၤမူလံ ဒီး ဖုနတၢ်န့ၣ်အမူၤယဲလီၤနၤဖု, ဒီး တၢ်လံၤမုၢ်တမ့ၢ်ဘၣ်, ဖုလဲၤမၤတၢ်ဖဲဖု ဘိလီၤသ့ၣ်ဒီး ဘိလီၤသ့ၣ်ဝံၤ ဖုဆိကမိၣ်ဖုက ဖီၣ်န့ၢ်ပနဲနၤ ဖီၣ်န့ၢ်ပနဲ ကဒွဲၣ်က့ၤအီၤဒီး ဖုကွၢ်လီၤကဒါလီၢ်ခံဒီး သ့ၣ်ခွဲးတအိၣ်လၢၤ လီၢ်လၢၤဝဲန့ၣ်, ဖုဟံးန့ၢ်သ့ၣ်ခွဲး ဖုဘိလီၤဝီဒီး ဘိလီၤဝီဒီး ဖုကွၢ်ဒီးလၢဒီး ဖုဆိကမိၣ်လၢ တမုၢ်ဃါအီၣ်ဝဲမး, ဘၣ်ဖုဟးထီၣ်ဟးက့ၤဝဲန့ၣ် ဟးက့ၤဒီး ကွၢ်လီၤလီၢ်ခံဒီး ငါဒီးအိၣ်လၢတၢ်ကပၤန့ၣ် သ့ၣ်မုၢ်သ့ၣ်ကွံဒီး တုၤလၢဖုလဲၤဖီၣ်ထီၣ်ဘၣ်ဒီး အနၢဝဲန့ၣ်သံးဒီဂၤန့ၣ် ဘၣ်ဒီး အအီၣ်ဝဲတတီလီၤ အီၣ်ဝဲလၢကၠီ ဒီးဖုတဲတဲဒီး တၢ်ခံးလီၤန့ၢ်ဖုလံမးနီၤ တၢ်လံၤမုၢ်နီၤ ဖုဘၣ်က့ၤဆိထံၣ်, ဒီးဟဲက့ၤကွဲနၤငါတုၤလံ ဖုက့ၤဆိထံၣ်နီၤ. ဖုမ့ၢ်တၢ်ဘျုးလီၤနီၤဖုနီၤ. ငါနၤ ယမၢ ပှၤဂဲၤလဲၤဂဲၤလီၤယၤနမၤသးယဲန့ၣ်နီၤ, နၤနစ့ၢ်လၢ်မးနီၤ, ယကွၢ်နၤတမုာ်နီတစဲး, ယသးပျီနၤလၢယဲဒၣ်ဒီး လၢကန့ၣ်မၤသးန့ၣ်န့ၣ် ကွၢ်နၤမုာ် ကဲနီၤ, ဘၣ်ဟါလၢက့ၤဒီပုၢ်ဝဲၢ်ကိးဒံကိးဂၤနီၤ, လိာ်ကွဲဒီး video ကဝိကတၢၢ်လံနီၤ, ဒီးကလဲၤကလီ video တချံဒီပုၢ်ဝဲၢ်တမ့ၢ်ထံၣ်လီၤဒီး သးပ့ၤနီၣ်ကိး like ကိး share ယၤတဂ့ၤနီၤ, အဝဲန့ၣ်ဘၣ် ကဘၣ်တဲဘၣ်ဒီပုၢ်ဝဲၢ်လၢ တၢ်ဘျုးဖးဒိၣ်နီၤ, မ့ၢ်ကိး like ကိး share ယၤန့ၣ်နီၤ, အဝဲဒၣ်တဟါညါဃီဒီးတဲဒီပုၢ်ဝဲၢ်ကိးဒံကိးဂၤ, အိၣ်ဆူၣ်အိၣ်ချ့နီၤ, ယွၤဆိၣ်ဂ့ၤ, bye bye.